ကဲ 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 ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တဟါညါအံၤ တမူတကိး ယအိၣ်ဒီးတၢ်ကစီၣ်တခါဒီး ပာ်ဖျါထီၣ်ဝဲဒၣ်တနံၤညါလီၤ. ယဟံးန့ၢ်ဝဲဒၣ်လၢ Thai PBS နီၤ အတၢ်ကစီၣ်, တဲဝဲဒၣ်လၢ กองกำลังกะเหรี่ยงอิสระแห่งชาติ KNLA เปิดปฏิบัติการโจมตีค่ายทีชาแลของทหารเมียนมา ตรงข้ามบ้านวาเล ตำบลวาเล อำเภอพบพระ จังหวัดตาก ส่งผลให้เกิดการปะทะอย่างหนักด้วยอาวุธปืนเล็ก อาวุธปืนหนัก เสียงการสู้รบดังถึงฝั่งประเทศไทยตลอดแนวชายแดน နီၤ. တၢ်ကစီၣ်န့ၣ်တဲဝဲဒၣ်လၢ ကညီသုး KNLA တနံၤညါအံၤဒီး အဝဲစးထီၣ်ဝဲဒၣ်တၢ်ဟူးတၢ်ဂဲၤနီၤ, လဲၤထီၣ်ခးဝဲဒၣ်ပယီၤစခါလၢမ့ၢ်ဝဲဒၣ်ထံသၢလဲၤတဖျၢၣ်န့ၣ်, လၢအိၣ်ဝဲဒၣ်တခီတဝၢ်လီၤဝဲဒၣ်သးဒီးယိၤအသဝီလၢမ့ၢ်ဝဲဒၣ် บ้านวาเล ตำบลวาเล อำเภอพบพระ จังหวัดตาก တၢ်အဃိသတးဒီးန့ၣ်ဒီး အသုးသ့ၣ်တဖၣ်န့ၣ်ဒီး သူဝဲဒၣ်ကျိ တဘျုးကလုာ်ညါ, ကျိဖးဒိၣ်ကျိဖိဆံးခးလိာ်သး, ပှၤလၢအိၣ်လၢထံဆၢကီၢ်ဆၢလၢကီၢ်ကၠီၣ်တဲၣ်တကပၤဒီးနၢ်ဟူဝဲဒၣ်ကျိသီၣ်လီၤလဲကွၢ်လီၤ. สถานการณ์ความไม่สงบทำให้ชาวกะเหรี่ยงสัญชาติเมียนมา จากพื้นที่ใกล้แนวสู้รบ อพยพหนีภัยสงครามจำนวนมาก โดยผู้ลี้ภัยในฝั่งเมียนมารวมกว่า 3,000 คน နီၤ. တဲဝဲဒၣ်လၢတၢ်ဒုးတၢ်ယၤတဘျီညါန့ၣ်ဒီး ပှၤလၢအိၣ်ဝဲဒၣ်လၢ ထံဝၢ်ဃီတကပၤန့ၣ် ဟဲစံၣ်လီၤအိၣ်ဖှိၣ်ဝဲဒၣ်ဖဲသူမှဲနံၤအကၢၢ်ခိၣ်န့ၣ် လၢကီၢ်ပယီၤတကပၤန့ၣ်နီၤ, အဂၤန့ၣ် 3,000 ညါ, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ และบางส่วนประมาณ 200 คน ได้ข้ามเข้ามายังพื้นที่ชายแดนฝั่งไทยเพื่อความปลอดภัย ဒီးအိၣ်ဝဲဒၣ်တနီၤ အဂၤ 200 ဃၣ်ဃၣ်, ပှၤသ့ၣ်တဖၣ်န့ၣ် ဟဲစံၣ်ဃီၤဝဲဒၣ်လၢကီၢ်ကၠီၣ်တဲၣ်အပူၤလၢ သူမှဲနံၤလၢကီၢ်ကၠီၣ်တဲၣ်အကီၢ်တကပၤမး, ဒ်သိးလၢ အသုးန့ၣ်ဒီးဘၣ်စံၣ်ပူၤဖျဲးအသး, ခီဖျိလၢခဲန့ၣ် တၢ်ဒုးတၢ်ယၤဆူၣ်ဒိၣ်မးနီၤ. ด้านเจ้าหน้าที่ทหารหน่วยเฉพาะกิจราชมนู ฝ่ายปกครองอำเภอพบพระ และตำรวจตระเวนชายแดน ได้ร่วมกันดูแลความปลอดภัย และให้ความช่วยเหลือด้านมนุษยธรรมแก่ผู้หนีภัยจากการสู้รบอย่างใกล้ชิด နီၤ. ဒီးအဝဲမ့ၢ်လၢယိၤအပှၤဘၣ်မူဘၣ်ဒါသုး เฉพาะกิจราชมนู နီၤ ဝံၤလီၤန့ၣ်ဒီး ပှၤဘၣ်မူဘၣ်ဒါလၢဖိဖြၣ် ဒီးသုး တီဆှီဒီသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်အသး ဒီးမၤစၢၤဝဲဒၣ်ပှၤလၢအဟဲစံၣ်ဃီၤသ့ၣ်တဖၣ်န့ၣ် ဒီးဟ့ၣ်ဝဲဒၣ်တၢ်မၤစၢၤ လၢတၢ်အီၣ်တၢ်အီဧါ တၢ်အိၣ်တၢ်ဆိးအလီၢ် ဒ်သိးလၢအသုးသ့ၣ်တဖၣ်န့ၣ်ဒီး ပကတဲယၤလဲၣ် ကပူၤဖျဲးက့ၤဝဲဒၣ်အဂီၢ်. အဝဲန့ၣ်မ့ၢ်တၢ်ကစီၣ် update ဖုၣ်ကိာ်လၢမုၢ်တနံၤညါအံၤ လၢမုၢ်တဟါညါအံၤ တမူတကိးသ့ၣ်, မၤတဘၣ်ဘၣ်, တၢ်ဖဲအပူၤကွံာ်န့ၣ် ယနၢ်ဟူလၢ ကညီသုးအိၣ်ဝဲဒၣ်တဂၤနီၤ တဲဝဲဒၣ်လၢတယံာ်ဘၣ်ဒီး ပကလဲၤထီၣ်ကဒီးလီၤ တဲဝဲဒၣ် စခါတဖျၢၣ်န့ၣ် မ့ၢ်စခါလၢထီၣ်ကီဒိၣ်မး, တမ့ၢ်တၢ်လၢအညီနီတစဲးဘၣ် တဲစခါတဖျၢၣ်န့ၣ်, တၢ်အဃိသတးဒီးန့ၣ်ဒီး ဒ်လဲၣ်ဂ့ၤမး, ပဆၢမုၢ်လၢ်လၢ ပပှၤကညီအသုးသ့ၣ်တဖၣ်န့ၣ်ဒီး ကလဲၤထီၣ်န့ၢ်က့ၤဝဲဒၣ်ချ့ချ့, အဝဲန့ၣ်မ့ၢ်တၢ်ကစီၣ် update ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.